ကီၢ်ဒီးပှၤတမံၤမ့ၢ်သးပှၢ်တၢ်အီၣ် ကဒုးတၢ်လၢဘၣ်တဲတၢ် တဲမနုၤလဲၣ်ဒီး စံးဘျုးကစၢ်ယွၤ တဟါညါအံၤ ပဟဲအိၣ်လၢတၢ်မဲာ်ညါလွံၢ်ဂၤဒီး ယတံၤဒါကအိၣ်ဒီးတၢ်တိာ်တခါခါ လၢစီၤပတြၢ် brother, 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 အဝဲမ့ၢ် ပတံၤသကိး ပသရၣ်လၢအဲၣ်ဘၣ်ပပှၤကလုာ်ပှၤကညီ ယမၤတၢ်လၢထံဆၢကီၢ်ဆၢနံၣ် 10 လံ. အဝဲနၢ်ဟူလၢပ KBC USA ပှဲၤဒီး 10 အနံၣ်ဒီး သူၣ်ပိၢ်သးဝးသကိးဃုာ်ဒီးပှၤဒၣ်က့ၤထီၣ်တုၤ လၢကအိၣ်သကိးဘၣ်မိၢ်ပၢ်ဟံၣ်ဖိဃီဖိ ဒီးကဒီးမ့ၢ်ပှၤလၢအမၤသကိးဒီးပသရၣ် Doctor Actor peacefully လၢသူၣ်မၢခံကၠိ, ဒီးမ့ၢ်တၢ်သးခုဒီးလၢပထံၣ်လိာ်သးလၢတဟါညါအံၤ, ဒီးပသရၣ်ဒိၣ်ထူဂ့ၤ လၢပဟဲသကိးဃုာ်လီၤ. အဃိဒီးတဟါညါအံၤဒီး တၢ်ရဲၣ်တၢ်ကျဲၤဒီး ပတံၤဒါကရဲၣ်ကျဲၤယဲလၢဝဲတသ့ၣ်ညါအဃိဒီး တဲသ့ဒၣ်လၢ သးခုတူၢ်လိာ်ဘၣ်ပသရၣ် Brian လၢတဟါညါအံၤတၢ်ရဲၣ်တၢ်ကျဲၤ လၢပတံၤဒါအိၣ်ဘၣ်စၢၤလၢခိၣ်နူာ်အပူၤန့ၣ်လီၤ. ဟါလၢအဂ့ၤလီၤ. လၢကီၢ်လၤသူကီၢ်န့ၣ်, ကီၢ်လၤသူကီၢ်န့ၣ် နမ့ၢ်လဲၤန့ၣ် တၢ်လၢအက့ၤစါတခါမး, ကီၢ်လၤသူန့ၣ်န့ၣ် အဝဲဟးဃ့က့, ဟးဃ့က့န့ၣ် အဝဲတဟးဃ့ခီလီၤဘၣ်, ဟးကိးဝဲဒီးတၢ်အုၣ်ခံဒု တၢ်ဒုးဂဲၤကလံဝဲ ပျးဝဲတၢ်အုၣ်ဂဲၤဂဲၤဂဲၤဘျီဒီး ပှၤဟ့ၣ်လီၤက့န့ၣ်, အိၣ်ဒီးလၢတဟါညါအံၤန့ၣ် တၢ်အုၣ်အိၣ်လၢသူမှဲခံတဒု, ဟဲတုၤဒီး တဲဘၣ်ဘၣ်မ့ၢ်ပတဲမနုၤလဲၣ် ဒွးတဘၣ်အံၤဘၣ် ပတဲလၢပတဲခိၣ်ကလိၤဒီးဝံၤလီၤနီၤ, အိၣ်မိၢ်ဒုဖးတဒု အမိၢ်ဒုအီၤတဟဲဘၣ်, ဖးတံၢ်တဒု, မဆါယတဲပှၤဒိတွဲဒၣ်တၢ်ဂီၤဒီးတဖၣ်န့ၣ်, ဒိန့ၣ်ဟ့ၣ်လီၤက့ ပှၤတဟ့ၣ်နီတဂၤဘၣ်, မ့ၢ်ဘၣ်ဒီးပှၤကွၢ်တလီၤဟ့ၣ်ဒံးဘၣ်သ့ၣ်ညါ တဟါညါအံၤဒီးမ့ၢ် ပှၤကွၢ် မ့ၢ်ကဂဲၤကလံၣ်အကမၤမနုၤလဲၣ်ဒီး တံၤဒါလၢမ့ၢ်ယတဲဒၣ်ဒီး ယနာ်ယတဲထဲအံၤဒီး ယကအါက့ၤလၢ တၢ်အုၣ်တဒုကၠူပူၤကတဲက့ၤမနုၤလဲၣ်, တၢ်ဘျုးလီၤ. အဃိန့ၣ် ပဟ့ၣ်လၤဟ့ၣ်ကပီၤကစၢ်ယွၤလၢဟ့ၣ်ပှၤခွဲးယာ်ယံၤလီၤ. ပစံးဘျုးဘၣ်စ့ၢ်ကီးပတံၤဒါလၢဟ့ၣ်ပှၤတၢ်ဆၢကတီၢ် လၢဘၣ်တဲတၢ်တစဲး မ့ၢ်တၢ်ဘိးဘၣ်သ့ၣ်ညါလီၤ. 2025 လါ April အခီၣ်ထံးတနွံန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်ကရၢမိၢ်ပှၢ် ကပှဲၤထီၣ်ဝဲဒၣ်အနံၣ် 70 တၢ်စံးဘျုးစံးဖှိၣ် ကလီၤဘၣ်ဝဲလၢယကဝီၤလၢကဝီၤတနီသရံၣ် လၢဘူးဒီးဘီကီးလီၤ တယံာ်ဝဲလၢဘျံးဒဝဲၢ်တကပၤဃီ, အဃိဒီးကွဲမုာ်ဘၣ်ဒီပုၢ်ဒီဝဲၢ်ကိးဂၤဒဲး လါ April အခီၣ်ထံးတနွံ တၢ်စံးဘျုးစံးဖှိၣ်အနံၣ် 70 ကလီၤဘၣ်လၢပအိၣ်, ဒီးခံမံၤတမံၤ လါ December 2025 အဝဲန့ၣ်ကမ့ၢ်စ့ၢ်ကီးဒီးဟီၣ်ခိၣ်ဒီဖျၢၣ်ကညီဘျၢထံခရံာ်ဖိသးစၢ်အတၢ်ရ့လိာ်မုာ်လိာ် GKBYF ဃုဘျီတဘျီကဘၣ်ဒၣ်ဖဲကဝီၤပူၤန့ၣ်လီၤ. အဃိဒီးကွဲမုာ်ဘၣ်ပှၤသးစၢ်ဒီးခိၣ်နၢ်ကိးဂၤဒဲးတက့ၢ်သ့, စံးဘျုးကစၢ်ယွၤလၢပအိၣ်ဒီးတံၤသကိးဖဲဖဲအံၤ, ပအိၣ်ဒီးပသရၣ်တဂၤ ယသကိးယပုၢ် ယကိးလၢကိၣ်ဒါ ပှၤလၢဘျံးဒဝဲၢ်ခီ ကိးလီၤသးလၢကိၣ်ဒါ တဲဝဲဒၣ် သးမ့ၢ်က့ၤဒ်သးကဆှၢတၢ်ဘါလၢနအိၣ် ဆှၢသ့တဲဒၣ် ယဟ့ၣ်န့ၢ် ခွဲးယာ်နၤ နကဘၣ်ဆှၢတၢ်ဘါ အဝဲဟးဘိးဘၣ်ရၤလီၤဖဲအံၤ ကရၢခိၣ်မနုၤသ့ၣ်ညါဒီးသရၣ်ဂၤ ပှၤကဆှၢဝဲတၢ်ဘါလၢ TKBC တၢ်ကရၢကရိဖးဒိၣ်ဝဲဟးရၤလီၤသးပှၢ် တဘျီယကနၣ်လၢကရၢခိၣ်သ့ၣ်တဖၣ်သူၣ်ဆဲးသးဆဲးအံၤ နာ်က့န့ၣ် အလီၢ်ခံပိာ်ထွဲဃီတသ့ၣ်ညါဘၣ်ဘၣ်. နဆှၢသ့တဲနၤ နာ်က့နဘၣ်ဒုးအီၣ်တၢ်အီၣ်တဘျီဂီၢ် သံကွၢ်ယၤရှဲလဲၣ်တကလီၤလီၤ. ကဆှၢဘၣ်တၢ်ဘါတဘျီန့ၣ် ဘၣ်ဟ့ၣ်ဝဲတကလီၤ. အဃိန့ၣ် သုဝဲမ့ၢ်မိၣ်သးဆှၢတၢ်ဘါအါထီၣ်တဲဘၣ်ယၤသ့နီၤ. ဝဲမုာ်သုကိးဂၤဒဲး စံးဘျုးကစၢ်ယွၤလီၤ. တၢ်ဘျုး. စံးဘျုးက့ၤကစၢ်ယွၤလီၤနီၤ. တၢ်လၢကစၢ်ယွၤမၤတၢ်န့ၣ် တဲအိၣ်လၢအကတီၢ်လၢအဃံဝဲလၤဝဲနီၤ. အဃိဒီး တဟါညါအံၤန့ၣ် ယန့ၢ်ဘၣ်တၢ်ကစီၣ်လၢပသရၣ်အဲၣ်ကတၢၢ် ဒီးပကရၢခိၣ်ခံနီၤ အဝဲဒုးသ့ၣ်ညါယၤတၢ် ဒီးမ့ၢ်ဒုးသ့ၣ်ညါယၤတၢ်မနုၤ ယကဘၣ်ဘိးဘၣ်သ့ၣ်ညါဒ်လဲၣ် ယတဲတဘၣ်. ဘၣ်သနာ်က့ဒီး လၢတၢ်ဆၢကတီၢ်ဖီခိၣ်ဒီးအိးထီၣ်ဝဲသးလီၤနီၤ. အဃိဒီးယဃ့ကညးပသရၣ် Bright ဝံသးစူၤ နကလဲၤဆ့ၣ်နီၤလၢ ကဲဂ့ၤလံ အဝဲန့ၣ်န့ၣ်မ့ၢ် ယွၤမၤတၢ်အိၣ်ဒီးအဆၢကတီၢ်လီၤနီၤ. အဃိန့ၣ် တဟါညါအံၤန့ၣ် ပထံၣ်ဘၣ်ဝဲဒၣ်ပခိၣ်ပနၢ် မိၢ်သရၣ်မုၣ်သ့ၣ်တဖၣ်, ပထံၣ်ဝဲဒၣ်ပပၢ် ပသရၣ်သရၣ်ဒိၣ်သ့ၣ်တဖၣ် ကျဲၤလီၤအသးနီၤ. ပသရၣ် သူလဲၣ်မူဝံသးစူၤဟဲထီၣ်, ပသရၣ်မူထူ, ပသရၣ်မူထူ, အဝဲန့ၣ်န့ၣ် ယကျဲတဂၤ, special ခံဂၤ, ဒီးလၢမိၢ်အီၤန့ၣ် ယတကျဲနီတဂၤဘၣ်. ဘၣ်သနာ်က့ဒီး အခဲအံၤန့ၣ် ယကွဲမုာ်ဘၣ်ပသရၣ်မုၣ်, ပသရၣ်မုၣ်မ့ၢ် ပိာ်မုၣ်ကရၢခိၣ်မး, အလဲၤပလီၢ်, ပသရၣ်မုၣ်ဟဲလံ ကဒဲစုဟ့ၣ်ဂံၢ်ဘါနီၤ, တဟါညါအံၤန့ၣ် အဝဲတၢ်ဘိးဘၣ်သ့ၣ်ညါမး, မ့ၢ်ဧါ, အဝဲဘၣ်တၢ်ဘိးဘၣ်သ့ၣ်ညါလီၤ. တၢ်ဆၢကတီၢ်ဝဲန့ၣ်န့ၣ် မ့ၢ်ဒၣ်တၢ်ဘိးဘၣ်သ့ၣ်ညါအကတီၢ်လီၤ. အဃိန့ၣ် ပမၤဒၣ်တၢ်ဘိးဘၣ်သ့ၣ်ညါလီၤ. ဒီးပဃ့ကခွဲးခဲပမိၢ်သ့ၣ်တဖၣ်ကအိၣ်ဒီးတၢ်ရဲၣ်တၢ်ကျဲၤနီၤ. အဃိဒီး ပမိၢ်သရၣ်မုၣ် ဒီးအဖိအလံၤသ့ၣ်တဖၣ်နီၤ, လ့တကပၤအံၤန့ၣ် နလံာ်ပရၢအိၣ်အဖျၢၣ် 100 ဒီးလ့တကပၤအံၤခံဂၤန့ၣ် နလံာ်ပရၢအိၣ်ဝဲဒၣ်အဖျၢၣ် 100. အဃိဒီးနက့ၤဒီးနကနီၤလီၤကိးဂၤဒဲးခံကပၤ, မ့ၢ်ဧါ, နီၤလီၤဖဲအံၤန့ၣ် သရၣ်သမါသ့ၣ်တဖၣ် မ့ၢ်ဝံၤမးဖိလံၤလၢအဆံးပူၤလၢတဘၣ်နီၤန့ၣ် နီၤထဲသရၣ်သမါနီၤ, အဝဲန့ၣ် special လီၤနီၤ. အဃိန့ၣ် တဟါညါအံၤန့ၣ် အဝဲပကထၢတၢ်မၤဘူၣ်တဘျီလီၤ. ထၢတၢ်မၤဘူၣ်တဘျီလီၤ. တဖျၢၣ်န့ၣ် 100 ကိးဂၤဒဲးလီၤ. တဖျၢၣ်န့ၣ် 100 ကိးဂၤဒဲးလီၤ. အဝဲန့ၣ်န့ၣ် လၢတၢ်သးခုကစီၣ်တၢ်ဖံးတၢ်မၤအဖီခိၣ်, ဟါ, ပှၤလၢကမၤဘၣ်တၢ် 100% လၢသးခုန့ၣ်မတၤလဲၣ် မတၤလဲၣ်. ဖံလံးပံး အဆၢဖးဒိၣ် 4 အဆၢဖိ 4 န့ၣ် တဲဝဲဒၣ်ဒ်လဲၣ်, သးခုလၢကစၢ်အပူၤတက့ၢ် ကဲနီၤလီၤနၤ. ဖဲသုနီၤလီၤအခါန့ၣ်ဒီး ကွၢ်ထၢနုာ်အီၤပှဲၤပှဲၤ, မ့ၢ်ဝံၤန့ၣ် ပဝဲ 400 ပကသးဝံၣ်တၢ် သရၣ်ဘြၣ်ဝံသးစူၤနခီနီၤ. တၢ်ဘျုး အဝဲကဘၣ်ခီဝဲနီၤ. ကမၤဒ်လဲၣ်. ယဲဒၣ်သံကွၢ်သရၣ်ထူက့ၤ, သရၣ်ထူက့ၤ နကဲတၢ်အုၣ်ဧါ. ဖဲပှၤသရၣ်တဲလၢတၢ်အုၣ်အိၣ်တဒုး ယဘၣ်သးထံၣ်ယဲ ဒီးနမါတဟါအံၤ ထီၣ်လီၤတန့ၢ်ဧါ. တဲဒၣ်တအါယၤဘၣ်. ဘၣ်လၢမၤလၢဖီလာ်စုလၢ ဟါလၢဂ့ၤကိးဂၤဒဲး, ဒီးယကဘၣ်တဲလံလဲၣ်, ယကဘၣ်မၤပှဲၤမံးနံးလဲၣ်, 1 နၣ်ရံၣ်ဧါ 2 နၣ်ရံၣ်ဧါ, 3 နၣ်ရံၣ်, OK, 3 နၣ်ရံၣ်န့ၣ်ကဲလံ, 3 မံးနံး, တၢ်ဘၣ်တပျၢ်ဒံးဧါ. OK, OK, ယကတဲဖုဖုလီၤ. တၢ်ဘိးဘၣ်သ့ၣ်ညါ, တၢ်ဘိးဘၣ်သ့ၣ်ညါ ယကဲတၢ်အုၣ်တဒု, သုသ့ၣ်ညါလံ. ဒီးအဝဲဖဲမုၢ်က ယသရၣ်တဲလၢမ့ၢ်ဒိးတွဲတၢ်ဂီၤလၢယၤဒီး နကဘၣ်ဟဲက့ၤမ့ၢ်ဧါ. ဒီးမ့ၢ်လၢအကစၢ်န့ၣ် ဃ့က့ၤဒၣ်ဝဲ, မ့ၢ်လၢတၢ်အုၣ်န့ၣ် မ့ၢ်အီၣ်ဘၣ်တဘျုးအသးမံလီၤ. ဒီးလၢ အဝဲ ယတၢ်ဆိၣ်ဂ့ၤခီဖျိလၢ သုတၢ်အိၣ်ဖှိၣ်အဘၣ်တၢ်ဆၢကတီၢ်ဖဲယမိၢ်အ birthday, ယမိၢ်ပှဲၤဒီးအနံၣ် 60, မိၢ်ပှဲၤဒီးအနံၣ် 60 ဒီး လၢအပူၤကွံာ်တနွံ အဝဲဟဲက့ၤအိၣ်ဖှိၣ်ပ ယတၢ်ပဝဲၢ်နွံဂၤ ဟဲက့ၤအိၣ်ဖှိၣ်လၢမိၢ်ပၢ်ဟံၣ်ဒီးမၤလၤကပီၤမိၢ် အတၢ်အိၣ်ဖျဲၣ် ဒီးတၢ်အိၣ်ဆူၣ်အိၣ်ချ့ကိးဂၤဒဲး ပစံးဘျုးကစၢ်ယွၤ, ဒီးအဝဲပှၤသံကွၢ်ယၤတဂၤ လၢနကဟဲက့ၤမၤနမိၢ် birthday နဟဲမၤ surprise အီၤ ဟဲမၤတတူၢ်ကလာ်အီၤ, ယတဲအၢ ဘၣ်သးမၤတတူၢ်ကလာ် ဘၣ်ဆၣ်တချုးလၢယဟဲက့ၤလၢ ယဟဲက့ၤဟးလၢယမိၢ်အိၣ်ဒီး ယကဘၣ်ဃ့က့ၤလၢကဘှဲကဘီယူၤလဲၤမးဒီး မၤ surprise တန့ၢ်လၢၤဘၣ်. အဃိန့ၣ် ပတ surprise အီၤဘၣ်, ဘၣ်ဆၣ်အဝဲအမုာ်လၢ ဒီးပအိၣ်ဖှိၣ်ကိးဂၤဒဲး ဒီးပဝဲၢ်နွံဂၤ ဒီးယဖိဒိၣ်အိၣ်ဂၤ 20 ဒီး ကလီအဖိတအါဘၣ်ဒီး ကလီအဖိအါလီၤ. အဃိန့ၣ် ယဟဲဆူလီၤ, ယဟဲဆူလီၤ, ယဒ့မုၣ်တဂၤ လၢယဖီလာ် အကဲလွံၢ်ဂၤတဂၤ အဖိနွံဂၤလံ. ဒီးဖဲမဟါယတဲလၢယဖံ, ယဖံအိၣ် 97 နံၣ်, ဒီးအကယၤခဲအံၤ အတသ့ၣ်နီၣ်ဘၣ်မုၢ်နီၢ်လၢၤဘၣ်, ဘၣ်ဆၣ်အကွၢ်နီၣ်ယၤဘၣ်, အဝဲသံကွၢ်ယၤ နအိၣ်ပှဲၤနံၣ်လဲၣ်, ယတဲအိၣ် 38 နံၣ်, အဝဲတဲ ဖဲယအိၣ် 38 နံၣ်န့ၣ် ယဖိအိၣ်ခွံဂၤလံ, လါမးနဖိအိၣ်ဘှဲၣ်ဂၤလဲၣ်. အဃိန့ၣ် မ့ၢ်လၢတၢ်တခါတပၤန့ၣ် ယဟဲဆိလီၤ. ဘၣ်ဆၣ်လၢအဝဲတၢ်ကူၣ်ဘၣ်ကူၣ်သ့တပၤဒီး ယမၤနၢၤလီၤ. ဒီးယစံးဘျုးသုလၢသုသူၣ်လိယၤ, ဒီးသုဟဲဃ့ဒိတၢ်ဂီၤလၢယၤဒီး ယမ့ၢ်ဆၣ်လၢလီၤ. ယအိၣ်လၢကၠိ ယဘါ ယကဲသရၣ်တဂၤလီၤ, ယကဲသရၣ်တဂၤဒီး ပှၤကၠိဖိတဃ့ဒိတၢ်ဂီၤကြီကြီဘၣ်ဒီး, ဒီးယကဲဟးလၢယကစၢ်သဝီဒီး ပှၤကွၢ်နီၣ်ယၤတဘၣ်ဒီး ဟဲတုၤလၢနူဘၢၣ်အဆိကတၢၢ်တဘျီဒီး ယကဲထီၣ်စိကၠီဒီး လီၤကမၢကမၣ်လၢယဂီၢ်လီၤ. ဒီးယသးခုလၢယဟဲဘၣ်လၢတၢ်လီၢ်သီ, သးခုလၢထံၣ်ဘၣ်သု, ဒီးသးခုလၢပှၤကညီဖိလၢအမဲရကၤဟဲအိၣ် 15 နံၣ်လံ. မ့ၢ်လၢယၤန့ၣ် ယလဲၤအိၣ်လၢယိၤကီၢ်ကၠီၣ်တဲၣ်ပူၤန့ၣ် 15 နံၣ်လံ. ဒီးယသးခုလၢအဝဲ သုတသးပ့ၤနီၣ်ပဝဲဘၣ်နီၤ, ဒီးပခီလၢပတၢ်လီၢ်, သုမ့ၢ်လၢ American passport ခဲအံၤ ယဘၣ်အိၣ်ခိးမ့ၢ်ယကန့ၢ်ခီသုလၢ passport စံးလဲၣ်. ဒီးအဝဲ ယတၢ်လၢ Korea သရၣ်မုၣ်တဲလၢ I like America ဒီးမ့ၢ်လၢယၤန့ၣ် I like America ဘၣ်ဆၣ် I love ခီသုလ့ၤနီၤ, ပ like လၢၤဘၣ် ကဲလံဧါ, တၢ်ဘျုး. ကဲ တၢ်ဘျုးဒိၣ်မးနီၤ, အခဲကမံ